ကဲ အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ထံၣ်လိာ်သးဒီးယၤလၢ Karen Knowledge Talk Channel တနံၤအံၤ November ထီၣ် 1 သီလံ တမူတကိးသ့ၣ်, မၤဒံမၤကဒါဒီး November ထီၣ်ဝဲဒၣ် 1 သီလံ လၢယအိၣ်ဟါလီၤခီမ့ၢ်နီၤ, လၢမုၢ်ထီၣ်တခီပၤဒ် 2 သီလံ. ပကတဲဝဲဒၣ်တၢ်ကစီၣ်တဘိအံၤ ကဘၣ်ဃးဝဲဒၣ်လၢ တၢ်ယတဲညီနုၢ်တၢ်ဒုးတၢ်ယၤ တၢ်စုကဝဲၤတၢ်ကစီၣ်သ့ၣ်တဖၣ်လၢ ပှၤထံဖိကီၢ်ဖိမ့ၢ်နီၤ, အကအိၣ်တၢ်သ့ၣ်တဖၣ်အံၤလီၤ. ဒီးဖဲန့ၣ် ယကတဲဝဲဒၣ်ဘၣ်ဃးလၢ Ukraine တဲဖျါဝဲဒၣ်ဘၣ်ဃးလၢ မျိာ်တခါမ့ၢ်နီၤ, မျိာ်တခါလၢ Russia သူဝဲဒၣ်လၢဘၣ်တၢ် ban နီၤ, ဘၣ်တၢ်တြီအီၤ ဘၣ်ဆၣ်သနာ်က့န့ၣ် Russia သူအီၤ, ဒီးအပူၤကွံာ် 2 သီန့ၣ် Russia ခးဝဲဒၣ် Ukraine အသီတဘျီကဒီးန့ၣ်လီၤ. ဒီးမျိာ်မတၤဒ်လဲၣ်, ဒီးပမ့ၢ်တဲဝဲဒၣ်မျိာ်တခါန့ၣ် အဝဲဘၣ်ထွဲဘၣ်ဃးဝဲဒၣ်ဒီးအမဲရကၤ လၢညါအမၤဝဲဒၣ်တၢ်အၢၣ်လီၤဒီး Soviet မ့ၢ်နီၤ, လၢညါ Soviet အစိၤန့ၣ် အဝဲမၤတၢ်အၢၣ်လီၤ ဘၣ်ဆၣ်န့ၣ် လီၢ်ခံဖဲ 2019 န့ၣ် အမဲရကၤန့ၣ် withdraw ဝဲဒၣ်တၢ်အၢၣ်လီၤ ထုးက့ၤသးလၢတၢ်အၢၣ်လီၤ, ဒီးဒ်သိးပတဲန့ၣ် တၢ်တဖီၣ်ဃုာ်ဖီၣ်ကျၢၤအီၤလၢတၢ်သိၣ်တၢ်သီနီတမံၤအဃိန့ၣ်, ဒီး Russia န့ၣ် စးထီၣ်လၢအဝဲဒုးဒၣ်ဒီး Ukraine ဖဲခံဝီတဝီ, ပတဲဝဲဒၣ်လၢဒုးဒၣ်ဒီး Ukraine ခံဝီတဝီစံးဒၣ်န့ၣ် အဝဲ ပကတဲန့ၣ်မးလၢအဝဲ အဒုးတၢ်တစဲးဖိဒီး Ukraine လၢမဲာ်ညါတဘျီ လၢ 2014 မ့ၢ်နီၤ, ဖဲအဟံးဝဲဒၣ် Crimea, ဒီးဘၣ်ဆၣ်န့ၣ် ဖဲန့ၣ်ဆၢကတီၢ်ဒီး ပတမ့ၢ်လၢအဒုးတၢ်ဒ်သိး ခဲခဲအံၤ ဒီယူၢ်ဒီပျဲၤ တနံၣ်ခံနံၣ်သၢနံၣ်တမ့ၢ်ဘၣ်မ့ၢ်နီၤ, ဒီးအဝဲခံဘျီတဘျီခဲခဲအံၤန့ၣ် အသူဝဲဒၣ်မျိာ်တခါအံၤန့ၣ် အဘျီ 20 ဘျဲၣ်နီၤ, အဝဲ Reuters တၢ်ကစီၣ်ပာ်ဖျါဝဲဒၣ်လၢ Russia န့ၣ် သူဝဲဒၣ်တစှၤန့ၣ် အဘျီ 20 ဘၣ်စံးတၢ်န့ၣ် 20 ဘျဲၣ်ညါ လၢတၢ်တြီဝဲဒၣ်လၢတဘၣ်သူဝဲဒၣ်မျိာ်တခါအံၤဘၣ်န့ၣ်လီၤ. ကဲဘၣ်မနုၤအဃိလၢတၢ်တြီဝဲလဲၣ် ဒီးအဝဲလိၣ်ဝဲဒၣ်ဒ်လဲၣ်န့ၣ် ပကတဲသးခဲကတပတီၢ်, ဒီးခဲခဲန့ၣ် ယကက့ၤသုးက့ၤဝဲဒၣ်ယတၢ်ဂီၤမူတစဲးဖိနီၤ. ဝဲအံၤ Ukraine ကီၢ်ခိၣ်တဂၤအံၤ ခိၣ်ဆူၣ်ခါဆူၣ်ဝါလၢာ်လံ, ဒီးဖဲဖဲအံၤနီၤ အဝဲအံၤန့ၣ် ပာ်ပျးဝဲဒၣ်လၢ အဝဲသ့ၣ်မၤဝဲဒၣ်သိးလၢ video animation ဒ်သိးလၢပကွၢ်ပကနၢ်ပၢၢ်မ့ၢ်နီၤ. မျိာ်တခါအံၤန့ၣ် လဲၤတၢ်တုၤလၢတၢ်လီၢ်ဖဲလဲၣ် တုၤဝဲဒၣ်လၢ 2500 ကံလိမံၤ. အဃိန့ၣ် ပမ့ၢ်တဲ 2500 ကံလိမံၤန့ၣ် နခး Ukraine မးတကးဘၣ် နခးလၢ Europe န့ၣ်တုၤ အ့ၣ်စ့စ့လီၤမ့ၢ်နီၤ. အယမ့ၢ်တဲတဲဘၣ်တဲဒီးလၢယတဲပျံၤတၢ် အတမ့ၢ်ဘၣ် တၢ်ကစီၣ်တဲဝဲဒၣ်ကဲအံၤ ဒီးပာ်ဖျါဝဲဒၣ်ကဲအံၤလီၤ. ဒီးအဝဲရှဲပၠးဝဲဒၣ်တၢ်စုတၢ်ဝဲၤတကလုာ်အံၤန့ၣ် မၤတၢ်တုၤဖဲလဲၣ်ဖဲလဲၣ်မ့ၢ်နီၤ. အဃိန့ၣ်စံးတၢ်န့ၣ် မ့မ့ၢ် 2500 ကံလိမံၤန့ၣ် အမ့ၢ်အဲၣ်ဒိးခးတၢ်လၢ Europe တခီပၤန့ၣ် အခးဝဲဒၣ်တုၤအ့ၣ်စ့စ့န့ၣ်လီၤ. ဒီးမျိာ်တခါန့ၣ် အမံၤလၢ 9M729 မ့ၢ်နီၤ. ကိးဝဲဒၣ်လၢ 9N, sorry, 9M729 ဒီးအဝဲန့ၣ်ဘၣ်ဃးဝဲဒၣ်တၢ်အၢၣ်လီၤလၢ treaty လၢပကိးဝဲဒၣ် INF န့ၣ်လီၤ. တၢ်တခါအဂ့ၢ်အကျိၤပကတဲသးမ့ၢ်နီၤ. ဒီးအဝဲဒၣ်ကိးဝဲဒၣ်အမံၤစ့ၢ်ကီးလၢ ယက page ဃာ်တစဲးဖိဒီးလဲၤပလီၤယတၢ်ဂီၤမူတဘိ အကိးစ့ၢ်ကီးဝဲဒၣ်မံၤလၢ Noventor နီၤ, Noventor 9M729 SSC Mark 8 မ့ၢ်နီၤ, ဒီးခးတၢ်န့ၣ်တုၤဝဲဒၣ်လၢအကံလိ 2500 န့ၣ် အကဲဝဲဒၣ် missile လၢပကိးဝဲဒၣ် cruise missile လၢ medium range မ့ၢ်နီၤ, medium range အတမ့ၢ်ဝဲဒၣ် short range ဘၣ်, ဒီးအတမ့ၢ်စ့ၢ်ကီးဝဲဒၣ်လၢ long range ဘၣ်, ဒီး Russia ခးဝဲဒၣ်လၢ Ukraine ကီၢ်ပူၤန့ၣ် အလိၣ်ဘၣ်စ့ၢ်ကီးဝဲ long range အတလိၣ်ဘၣ်, တၢ်လၢ long range န့ၣ် အကံလိ 5500 ဆူဖီခိၣ်န့ၣ် ပကိးလၢ long range မ့ၢ်နီၤ, လၢ medium range န့ၣ် ကအိၣ်ဝဲဒၣ်ဖဲ စးထီၣ်ဝဲဒၣ်ဖဲ 800 တုၤဝဲဒၣ်လၢ 5500 န့ၣ် ပကိးဝဲဒၣ်လၢ medium range စ့ၢ်ကီးမ့ၢ်နီၤ. အဝဲအံၤလၢ Russia န့ၣ် ခးဝဲဒၣ်ပူၤကွံာ်ခံသီ Ukraine, Ukraine ကီၢ်န့ၣ် သမူသကိးသ့ၣ်ခဲကဲန့ၣ် တလိၣ်နတဲလၢၤဘၣ်နီၤ, Russia ခးအီၤန့ၣ် အကၠီၣ်မဲာ်ကၠီၣ်နါမးတခုဘၣ်, ဘၣ်မနုၤအဃိလဲၣ် Russia ခးဝဲဒၣ်မ့ၣ်အူဖးဆါလီၤ. Russia န့ၣ် ပညိၣ်ဝဲဒၣ်လၢ ခီပညီ လၢအဂီၢ်န့ၣ် အခးဝဲဒၣ် Ukraine အဒုးဝဲဒၣ် Ukraine န့ၣ် မ့ၢ်တုၤဃီၤလၢတၢ်ဂိၢ်ခါန့ၣ် အတလိၣ် nuclear ဘၣ်. ထဲနခးပံာ်မ့ၣ်အူဖးဆါန့ၣ် အထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ကဂၢၢ်သံလီၤ. ဒီးအဝဲကထီဒါဝဲဒၣ်အပဒိၣ်ပပှၢ်န့ၣ်လၢ ခီပညီကမၢဘၣ်ဖုးဝဲဒၣ်အပဒိၣ်ပပှၢ်န့ၣ် လဲၤမညီလီၤ. ဘၣ်ဆၣ်န့ၣ်က့ Russia try ဝဲဒၣ်ပှဲၤနံၣ်လံလဲၣ် 3 နံၣ်လံနီၤ, 3 နံၣ်နုာ်လီၤဝဲဒၣ်လၢ 4 နံၣ်လံ လၢပှၤကမျၢၢ်ဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဝဲဒၣ်တၢ်ဒ်အံၤသ့ၣ်တဖၣ်န့ၣ် တၢ်နာ်တၢ်ကီလၢဘၣ်ဃးလၢတၢ်ခးလီၤပံာ်ဝဲသ့ၣ်မ့ၣ်အူဖးဆါ လၢတခီပၤတၢ်ဂၢၢ်တၢ်တမူတကိးသ့ၣ် တၢ်ဂၢၢ်န့ၣ် တၢ်ဂၢၢ်န့ၣ်မ့ၢ်နီၤ နဟံးထၢၣ်မ့ၢ်တအိၣ်ဘၣ် နမ့ၣ်အူမ့ၢ်တအိၣ်ဘၣ်န့ၣ် နကမူန့ၣ် နမ့ၢ်တၢ်လၢအနာ်ဒိၣ်မး. ဘၣ်ဆၣ်န့ၣ်က့ ပှဲၤထၢလံလဲၣ် ပှဲၤနံၣ်လဲၣ် 3 နံၣ် 3 နံၣ်ဘျဲၣ်လံ လၢ Ukraine ထံဖိကီၢ်ဖိန့ၣ် လဲၤခီဖျိဝဲဒၣ်န့ၣ် ဘၣ်ဆၣ်န့ၣ်မ့ၢ်တုၤဃီၤလၢတၢ်ဂၢၢ်ခါန့ၣ် Russia န့ၣ် ခးမ့ၣ်အူဖးဆါခးဟးဂီၤ ဒူဖိကမျၢၢ်ဖိသ့ၣ်တဖၣ်န့ၣ် အတၢ်လီၢ်တၢ်ကျဲ ဒ်သိးလၢသုတအီဘၣ်ထံခိၣ်လၢၤတဂ့ၤ သုတမၤကလၢၤဘၣ်သးလၢၤတဂ့ၤ ဖီအီၣ်တၢ်သ့လၢၤတဂ့ၤ ဒီးပှၤသ့ၣ်တဖၣ်န့ၣ် ဂဲၤဆၢထၢၣ်ထီဒါဝဲဒၣ်ပဒိၣ်ဒီး ကမၢဝဲဒၣ်ပဒိၣ်န့ၣ် ဟ့ၣ်အရှုံးမ့ၢ်နီၤ အဝဲဆိကမိၣ်ဝဲဒၣ်ကကန့ၣ် သနာ်က့တဘျီဘျီတနံၣ်နံၣ်န့ၣ် တၢ်တကဲထီၣ်ကဲန့ၣ်ဘၣ် ဒီးတနံၣ်ညါအံၤန့ၣ် နုာ်လီၤလၢတၢ်ဂၢၢ်ခးကဒီးခဲကနံၣ်အံၤန့ၣ် တၢ်ဂၢၢ်မး ဒီး Russia ခးတပျုာ်ကဒီးဝဲဒၣ် ဒီးသူဝဲဒၣ် drone သူဝဲဒၣ်မျိာ်သ့ၣ်တဖၣ်န့ၣ် လၢမ့ၢ်ပာ်ဖှိၣ်န့ၣ် တနံၤနံၤန့ၣ် အဖျၢၣ်600 700ညါ drone ဒီးမျိာ်ပာ်ဖှိၣ်န့ၣ်မ့ၢ်နီၤ သမူသကိးသ့ၣ် ဒီးလၢအဝဲဒၣ် Ukraine တဲဝဲဒၣ်နီၤ Ukraine ကီၢ်ခိၣ်တဲဝဲဒၣ်လၢ Ukraine ကီၢ်ခိၣ်တဲဝဲဒၣ်လၢ မျိာ်တကလုာ်အံၤနီၤ 9M729 တကလုာ်န့ၣ် မ့ၢ်ဝဲဒၣ်မျိာ်တကလုာ်လၢတၢ်ဘဲနီၤလၢ INF န့ၣ်လီၤ. ဘၣ်ဆၣ်သနာ်က့န့ၣ် Ukraine န့ၣ် sorry Russia န့ၣ် ခးဝဲဒၣ် Ukraine န့ၣ် အိၣ်ဝဲဒၣ်အဘျီ20 ဘျဲၣ်ညါ ထဲဒၣ်လၢမျိာ်တခါလီၤနီၤ ပတတဲလၢမျိာ်အဂၤဒံးဘၣ် မျိာ်တခါလၢတၢ်ဘဲအမ့ၢ်ဒ်သိးပတဲန့ၣ်မ့ၢ်နီၤ တၢ်တဟ့ၣ်ခွဲးလၢကဘၣ်သူဘၣ်. ကဲဖဲဖဲအံၤအဒ်န့ၣ် ပကလဲၤတဲန့ၢ်လိာ်သးလၢ အဝဲ ပကလဲၤတဲန့ၢ်လိာ်သးလၢ information တစဲးဖိ ယကနုာ်လီၤဝဲဒၣ်ဆူ တၢ်ဂီၤတခါနီၤ ကဲ အဝဲသုကွၢ်ဖျါနီၤ INF စံးတၢ်န့ၣ် မ့ၢ်တၢ်မနုၤလဲၣ် ပကွၢ်ဝဲဒၣ်ဖဲမ့ၢ်နီၤ ကဲ အကဲဝဲဒၣ် intermediate range nuclear force မ့ၢ်နီၤ အအိၣ်ဝဲဒၣ်လၢတၢ်အၢၣ်လီၤလၢ Russia ဒီး sorry Soviet ဒီးအမဲရကၤလၢ1987 ဖဲန့ၣ်ဆၢကတီၢ်န့ၣ် ကီၢ်ခိၣ် Ronald Reagan လၢအမ့ၢ်ဝဲဒၣ်အမဲရကၤကီၢ်ခိၣ် လၢ Soviet အ leader နီၤ အ leader လၢအကိးဝဲဒၣ် Mikhail Gorbachev န့ၣ်လီၤ. အဝဲအံၤ အဝဲသ့ၣ်ခံဂၤန့ၣ် ကီၢ်ခံဘ့ၣ်န့ၣ် စဲဝဲဒၣ်တၢ်အၢၣ်လီၤန့ၣ်လီၤ. ဒီးဖဲက့ၤပကကွၢ်ဝဲဒၣ်စဲးဖိနီၤ အဃိသတးန့ၣ် ပမ့ၢ်တဲဝဲဒၣ်လၢ INF န့ၣ်နီၤ intermediate range nuclear force န့ၣ် မ့ၢ်တၢ်မနုၤလဲၣ်. တၢ်ဘဲဝဲဒၣ်နီၤ missile ban နီၤ missile ban ဝဲဒၣ်လၢတၢ်အၢၣ်လီၤ treaty လၢပကိးဝဲဒၣ် INF တခါအံၤ ဒီးအဝဲသ့ၣ်စးထီၣ်စဲဝဲဒၣ်တၢ်အၢၣ်လီၤလၢနၤမၤတန့ၢ်ဘၣ် ယၤမၤန့ၢ်ဘၣ် နၤတ့တန့ၢ် ယၤတ့တန့ၢ်ဘၣ် နၤဆီလီၤတန့ၢ်ဘၣ် ယၤဆီလီၤန့ၢ်ဘၣ် နၤခးတန့ၢ်ဘၣ် ယၤခးန့ၢ်ဘၣ်မ့ၢ်ဧါ. အဃိန့ၣ် အဝဲကစးထီၣ်အသးန့ၣ် ပကွၢ်ဝဲဒၣ်ဖဲအပျးဝဲဒၣ် မ့မ့ၢ်လၢ sorry မ့မ့ၢ်လၢအမဲရကၤန့ၣ် တၢ်အိၣ်မနုၤလီၤနီၤ အိၣ်ဝဲတၢ်သ့ၣ်တဖၣ်အံၤ missile တကျါအံၤ မ့မ့ၢ်လၢ Soviet န့ၣ် အိၣ်မနုၤလီၤ အိၣ်ဝဲဒၣ် missile တရၢအံၤ အဃိန့ၣ် ပမ့ၢ်က့ၤကွၢ်ကဒါက့ၤလၢအနီၣ်ဂံၢ်နီၣ်ဒွးန့ၣ် အိၣ်ဝဲဒၣ်ဖဲတၢ်တရၢအံၤန့ၣ်လီၤ. ကဲ မ့မ့ၢ်လၢတၢ်ပကိးဝဲဒၣ်လၢ INF Treaty တၢ်အၢၣ်လီၤတခါအံၤပူၤလၢ အမဲရကၤမ့ၢ်ဂ့ၤ Soviet မ့ၢ်ဂ့ၤ အမဲရကၤမ့ၢ်ဂ့ၤ Russia မ့ၢ်ဂ့ၤန့ၣ် သူဝဲဒၣ်တန့ၢ်ဘၣ်န့ၣ် ပကိးဝဲဒၣ်လၢ medium range cruise missile တကလုာ်အံၤ စးထီၣ်အသးလၢအကံလိ500 တုၤဃီၤဝဲဒၣ်လၢအကံလိ5500န့ၣ်လီၤ. ပျးဝဲဒၣ်ကွဲးဖဲန့ၣ်အံၤ ခီပညီဟးထီၣ်ဝဲဒၣ်ဖဲ 500 ကံလိ ခွံထိလဲၣ် sorry 900 2000 ဘျဲၣ် 3000 ဘျဲၣ်ဒီး 5000 ဘျဲၣ်နီၤ အကတၢၢ်ဝဲဒၣ်တုၤဝဲဒၣ်ဖဲ3000 ဘျဲၣ်န့ၣ် မ့ၢ်ခးန့ၣ် ကတုၤတၢ်လီၢ်ဖဲလဲၣ် အဝဲသ့ၣ်ပျးဝဲဒၣ်အဒိမ့ၢ် တၢ်တခါအံၤပျးဝဲဒၣ်ဒိမ့ၢ်ဧါ မ့မ့ၢ်လၢ Moscow န့ၣ် မ့ၢ်ခးထီၣ်ဝဲဒၣ်န့ၣ် ကဟဲတုၤဖဲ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  ဒီးမ့ၢ်လဲၤဖဲဖဲန့ၣ် ကဟဲတုၤဝဲဒၣ်ဖဲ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 မ့ၢ်နီၤ အဃိသတးန့ၣ်ဒီးတၢ်တခါအံၤတုၤလၢ မ့မ့ၢ်တုၤဝဲဒၣ်ဖဲ အအံၤထဲတကထိ တၢ်ကံလိ2500န့ၣ် နခးဝဲဒၣ် Europe တဘ့ၣ်န့ၣ် အတုၤတလၢကွံာ်မ့ၢ် ဒ်သိးပတဲန့ၣ်မ့ၢ်နီၤ ကစၢၢ်ကပၤအံၤဆိဘၣ်ခီဒံး နကွၢ်မ့ၢ်အံၤ 2500 မ့ၢ်ကအုလၢပတဲဝဲဒၣ် Russia Ukraine တဲဝဲဒၣ် Russia သူဝဲဒၣ်မျိာ်တခါထံၣ်အံၤ မ့ၢ်ခးဒၣ်တုၤ2500န့ၣ် လၢဒၣ်တလၢဃီခီလၢပာ်စၢၤကလၢာ်လံမ့ၢ်နီၤ အဃိန့ၣ် အ့ၣ်ဆ့ဆ့လီၤ လၢတၢ်ဂ့ၢ်စ့ၢ်န့ၣ်အဃိန့ၣ် ဖဲ1987 လၢအမဲရကၤကီၢ်ခိၣ် Ronald Reagan အစိၤန့ၣ် တၢ်ခးဒံးတဘ့ၣ်ဘၣ် ပျဲက့တသ့ဘၣ် မၤတသ့ဘၣ် အဃိန့ၣ် ကဲ နထံကီၢ်လၢအအိၣ်ဒီး super power တၢ်စုတၢ်ကဝဲၤသ့ၣ်တဖၣ်န့ၣ်န့ၣ်နီၤ ပကဘၣ်မၤတၢ်တမံၤမံၤနီၤ have to do something ဒီးဖဲန့ၣ် အဝဲသ့ၣ်ပျဲလဲၤဝဲဒၣ်တၢ်သ့ၣ်တဖၣ်အံၤဒ်အံၤတသ့ဘၣ် အဃိန့ၣ် အဝဲသ့ၣ်စးထီၣ်မၤဝဲဒၣ်တၢ်အၢၣ်လီၤန့ၣ်လီၤ. အဃိန့ၣ် အ range လၢအဝဲပာ်ပနီၣ်ဝဲဒၣ်သုကွၢ်ဝဲဒၣ်ဖဲမ့ၢ် ဒ်သိးပတဲန့ၣ် ကစးထီၣ်သးလၢ500တုၤဝဲဒၣ်လၢ5500န့ၣ် အကအိၣ်ဝဲဒၣ်လၢ INF Treaty တၢ်အၢၣ်လီၤခီပူၤအဃိန့ၣ် ကီၢ်ခံဘ့ၣ်အံၤန့ၣ် သူဝဲဒၣ်တန့ၢ်ဘၣ် ကီၢ်ခံဘ့ၣ်န့ၣ် မၤ treaty မ့ၢ်ဧါ အဃိန့ၣ် ကီၢ်ခံဘ့ၣ်န့ၣ် သူန့ၢ်ဘၣ်ခးတန့ၢ်ဘၣ် ဆီလီၤတန့ၢ်ဘၣ်န့ၣ်လီၤ. ကီၢ်အမဲာ်သၣ်နၤဒ်အံၤဒ်န့ၣ် သုကွၢ်ဝဲဒၣ်ကဲမ့ၢ်နီၤ အဝဲပိၢ်စၢ်မၤသးကဲ အခိၣ်အီၤဒ်တကၠူဘၣ် မ့ၢ်အခးဝဲပိၢ်စၢ်ကဲလၢဒ်ဒွးတဘၣ်ဘၣ်နီၤ သနာ်က့ဒီး ပထံၣ်အါတက့ၢ် missile န့ၣ် အခိၣ်ကၠူဝဲ အဝဲ missile တခါတမၤသးခိၣ်ပၢၤခံပၢၤ အတၢ်ကဂ့ၤလီၤဆီတမံၤမံၤယါသ့ၣ်ပတဲတဘၣ်အံၤဘၣ်မ့ၢ်နီၤ တခါဒီးတနၢ်ပၢၢ်လီၤတံၢ်စ့ၢ်ကီးဘၣ်. အဃိသတးန့ၣ်ဒီး exclusive တဲဝဲဒၣ်လၢ Russia န့ၣ် သူဝဲဒၣ် missile လၢခးတၢ်ဒီး Ukraine န့ၣ် အဝဲခီပညီ ခီဖျိသးလၢ Trump န့ၣ် အဝဲဒၣ် that lead Trump to quit nuclear treaty နီၤ Kyiv say အဃိသတးန့ၣ်နီၤ လၢပတဲဝဲဒၣ် 2026 ထီၣ်ခဲကအုအိၣ်တ့ၢ်တအါလါလၢၤဘၣ်န့ၣ် Russia ဒီးအမဲရကၤန့ၣ် သုသ့ၣ်နီၣ်ထီၣ်ဒံးဧါ New START အတၢ်အၢၣ်လီၤလၢ nuclear တၢ်အၢၣ်လီၤတခါန့ၣ်မ့ၢ်နီၤ တုၤခဲခဲအံၤန့ၣ် အဝဲတၢ်တ confirm လီၤတံၢ်လီၤဆဲးဘၣ် ကဆဲးလဲၤသးတဆဲးလဲၤလၢၤဘၣ် အမ့ၢ်တဆဲးလဲၤထီၣ်ဘၣ်ပၠးဒ်ယၤ အဝဲန့ၣ် အ treaty လၢပကိးဝဲဒၣ် New START treaty ခါန့ၣ် မ့ၢ်ဟးဂီၤထီၣ်ဖျၢၣ်ညါ အဝဲနာ်န့ၢ်ကဒီးဝဲဒၣ် တၢ်အၢၣ်လီၤလၢအဝဲဒၣ် INF တခါန့ၣ် INF န့ၣ် တမ့ၢ်နီၢ်ဆါ nuclear ပတီၢ်ဒံးဘၣ် ထဲမလီၤလၢအ range ထဲအံၤန့ၣ် တၢ်ဘၣ်ယိၣ်အိၣ်ဝဲဒိၣ်မးဒီးအဃိသတးန့ၣ်ဒီး အဝဲ ပကတဲလဲၣ် တၢ်မၤဝဲဒၣ် treaty မ့ၢ်ယါ ဘၣ်ဆၣ်န့ၣ် လီၢ်ခံန့ၣ် treaty န့ၣ် ဟးဂီၤဝဲဒၣ်န့ၣ်လီၤ. အဝဲဒၣ်သုကွၢ်ဝဲဒၣ်ကဲအံၤဘျီ ယကဒုးနဲၣ်ဒီးဝဲဒၣ်တၢ်ဂီၤအသီတဘ့ၣ် ဘၣ်ဃးလၢ information တစဲးဖိကဒီးနီၤ. အိၣ်ဒီးဖျဲၣ်လံ ပက့ၤဒုးသ့ၣ်နီၣ်ထီၣ်သးတစဲးနီၤ အဝဲတဘျီတခီၣ်ဒုဒီး ပကသးပ့ၤနီၣ်ဘၣ်သး ပမ့ၢ်သ့ၣ်ညါလၢညါနာ်က့နီၤ အဃိန့ၣ် ပကဒုးသ့ၣ်နီၣ်လီၤက့ၤသး ပှၤလၢမ့ၢ်တသ့ၣ်ညါန့ၣ်ဘၣ်ဒီး ကမ့ၢ်ဝဲဒၣ်တၢ်သီ ဒီးကမ့ၢ်ဝဲဒၣ် တၢ်လၢသုကသ့ၣ်ညါအါထီၣ်ဝဲဒၣ် knowledge တခါစ့ၢ်ကီးန့ၣ်လီၤ. ဒ်သိးပတဲန့ၣ် ပှၤထံပှၤကီၢ်ထံဒိၣ်ကီၢ်လဲၢ်သ့ၣ်တဖၣ်န့ၣ် စးထီၣ်လၢဟီၣ်ခိၣ်တၢ်ဒုးခံဘျီဝံၤလီၢ်ခံ တၢ်ဒုးခံဝံၤလီၢ်ခံန့ၣ်နီၤ ဒ်သိးလၢဟီၣ်ခိၣ်တဘ့ၣ်ကခုၣ်လီၤကဘၣ်လီၤန့ၣ် အဝဲသ့ၣ်မၤဝဲဒၣ်တၢ်အၢၣ်လီၤတဖၣ်န့ၣ် အမျိုးမျိုးနီၤ ကိးဝဲဒၣ်ဒီးအမံၤတခါန့ၣ် ဒီဒူၣ်ဒီထၢလီၤ. ဒီးဖဲဖဲအံၤလၢပတဲဝဲဒၣ် Intermediate Range Nuclear Force Treaty INF န့ၣ် ဒ်သိးပတဲန့ၣ်မ့ၢ်နီၤ ဘၣ်တၢ်မၤအီၤလၢကီၢ်ခိၣ် Ronald Reagan ဒီးဘၣ်တၢ်မၤအီၤလၢ Soviet leader ဖဲန့ၣ် ဆၢကတီၢ်လၢ Mikhail အဝဲဒၣ် Gorbachev န့ၣ်လီၤ. ဒီး sign ဝဲဒၣ်တၢ်အၢၣ်လီၤဖဲ 1987 လါ August, Treaty on လါ December 8 သီန့ၣ်လီၤ. ကဲအနီၢ်ကီၢ်န့ၣ် ပမ့ၢ်က့ၤကွၢ်ဖဲဒီးယတၢ်ဂီၤတခါအံၤ အဆံးဒၣ်လဲာ်မ့ၢ်သုကွၢ်ဖျါယၤ ယကမၤဒိၣ်ထီၣ်စဲးဖိနီၤ ဖဲနီၤသုကထံၣ်ဝဲဒၣ်နီၤ အကွဲးဝဲဒၣ်က့န့ၣ် ဒ်သိးပတဲမုၢ်ကီၢ်န့ၣ်နီၤ entire class of ground launch စံးတၢ်န့ၣ် eliminate of the entire class of ground launch နီၤ ground launch missile range between 500 တုၤလၢ 5500 treaty န့ၣ် ပာ်လီၤဝဲဒၣ်အတၢ်ပညိၣ်ဒ်န့ၣ် လၢပှၤခံဂၤအံၤန့ၣ် သူတန့ၢ်ဘၣ် ဆီလီၤတန့ၢ်ဘၣ် ခးတန့ၢ်ဘၣ်နီၤ ကဘၣ် remove နီၤ မ့ၢ်ဆီလီၤပာ်ကျါန့ၣ် ကဘၣ်ထုးက့ၤဝဲဒၣ် ဖဲဖဲန့ၣ်အဆၢကတီၢ်န့ၣ်မ့ၢ်နီၤ အဃိသတးန့ၣ်ဒီး ဖဲအံၤပကွၢ်ဝဲဒၣ်ဖဲ December 8 သီ sign ဝဲဒၣ်လၢ US ဒီး president US ဒီး Soviet leader ဝံၤလံမ့ၢ်ဧါ ကဲဖဲန့ၣ် အဝဲသ့ၣ်ကိးခီကိးခီကိးခီလၢလီၢ်ခံကတၢၢ်န့ၣ် reduce မ့ၢ်နီၤ ကဘၣ်မၤစှၤလီၤဝဲဒၣ်အ size ကဘၣ်တ့ဆံးလီၤဝဲဒၣ် ကဘၣ်တ့ဖုၣ်လီၤဝဲဒၣ် ဒီးလၢလီၢ်ခံကတၢၢ်န့ၣ် နကထံၣ်ဝဲဒၣ်ဖဲအံၤနီၤ collapse and treaty နီၤ the collapse of the treaty န့ၣ် တၢ်အၢၣ်လီၤတခါအံၤန့ၣ် လီၤပှီၤဝဲဒၣ်ဟးဂီၤဝဲဒၣ်ဖဲလၢ 1919 တယံာ်ပသ့ၣ်ဒံးဘၣ်နီၤ ပူၤကွံာ်ပှဲၤနံၣ်လီၤ ဆံခွံခံဆံ ပူၤကွံာ်ဃုနံၣ်ဧါ ဖဲဖဲန့ၣ်န့ၣ် အဝဲဒၣ်အမဲရကၤန့ၣ် ထုးဟးထီၣ်ကွံာ်အသးလၢ တၢ်အၢၣ်လီၤ INF တခါန့ၣ် ဖဲန့ၣ်ဝံၤအလီၢ်ခံန့ၣ် Russia ပှံၢ်ထီၣ်တၢ်ဒိၣ်မး အဃိသတးန့ၣ် ထီဘိန့ၣ် အဝဲဒၣ် Russia န့ၣ် အိးထီၣ်ကျၢၢ်လီၤကိာ်ပူၤ တဲမးမးလီၤ အသးတမံဝဲဒၣ်အမဲရကၤန့ၣ် လၢထုးကွံာ်အသးလၢ တၢ်အၢၣ်လီၤတခါအံၤဘၣ်န့ၣ်လီၤ. ကဲ ဖဲန့ၣ်တၢ်သံကွၢ်ကအိၣ်ထီၣ်ဝဲဒၣ် မ့ၢ်ကဲန့ၣ် ဘၣ်မနုၤလၢအမဲရကၤန့ၣ် ဘၣ်ထုးဒီးလဲၣ် မ့ၢ်ဧါ ခီၣ်ထံးခါဒီးတဲလီၤအသးဒီး 2019 စိၤန့ၣ် ဘၣ်လၢအမဲရကၤပၢတၢ်လီၤ 2019 န့ၣ် ဘၣ်လၢကီၢ်ခိၣ် Donald Trump မးနီၤ မ့ၢ်ဧါ မ့ၢ်ဝဲ ကီၢ်ခိၣ် Donald Trump ပၢတၢ်ယၤ 2020 မး အဝဲ Biden ထီၣ်မ့ၢ်ဧါ အဃိသတးန့ၣ်ဒီး လီၢ်ခံတမဂၤလီၤ လၢအမၤဟးဂီၤ ပမၤဟးဂီၤဒၣ်န့ၣ် အိၣ် Donald Trump န့ၣ် ဒီးဘၣ်မနုၤဃိလၢ Donald Trump မၤဟးဂီၤဝဲဒၣ်လဲၣ်နီၤ Donald Trump န့ၣ် ဟးထီၣ်ကွံာ်လၢတၢ်အၢၣ်လီၤတခါန့ၣ် ခီဖျိသးလၢ Russia နာ်က့နီၤ အတမၤထွဲဝဲဒၣ်တၢ်သိၣ်တၢ်သီဘၣ် ကဲတချုးလၢအဝဲသ့ၣ် ကိးဘျီကိးဘျီန့ၣ်နီၤ ခီပညီ အဝဲ every August နီၤ ကိးနံၣ်ဒဲးလၢ August 2 သီ 2 သီန့ၣ် အဝဲသ့ၣ်န့ၣ် ကဘၣ်စဲးက့ၤဝဲဒၣ်တၢ်အၢၣ်လီၤ treaty ခါန့ၣ်မ့ၢ်နီၤ ဘၣ်မၤဝဲဒၣ်ထီဘိလီၤ ကဘၣ်တဲသကိးဒီးကဘၣ်ဆဲးကွၢ် ကဘၣ် အဒ်သိးပတဲဝဲဒၣ် New START nuclear အတၢ်အၢၣ်လီၤအခါန့ၣ်လီၤ ထီဘိန့ၣ် ဘၣ်ဆဲးကွၢ် ဒီးဆၢကတီၢ်မ့ၢ်ဘၣ်လၢဘၣ်က့ၤစဲးကဒီးဝဲဒၣ် အဝဲဒၣ်တၢ်အၢၣ်လီၤသ့ၣ်တဖၣ်န့ၣ် ဘၣ်က့ၤမၤမူထီၣ် ကိးမုၢ်နံၤကိးမုၢ်နံၤက့န့ၣ် ဘၣ်ဆၣ်သနာ်က့န့ၣ်နီၤ တဲဝဲဒၣ် ခီဖျိသးလၢ Russia န့ၣ်နီၤ အဝဲတအဲၣ်ဒိးပၣ်ဃုာ်ဂီၢ်ဃုာ်မၤထွဲဝဲဒၣ်အါအါဘၣ် မ့ၢ်တဲန့ၣ် Russia န့ၣ် cheat မ့ၢ် Russia န့ၣ် အလံၣ်မး အဝဲ ပလဲၤသးကဒံကဒါနီၤ အဃိန့ၣ် Russia န့ၣ် fail ဝဲဒၣ် လၢကဟဲက့ၤကဒါက့ၤဝဲဒၣ်လၢ complete within 60 day နီၤ တချုးဝဲဒၣ်လၢအသီ 60 ဘၣ်န့ၣ် အဝဲသ့ၣ်ကဘၣ်စးထီၣ်ဆဲးကွၢ်တဲသကိးန့ၣ် ဖဲဖဲန့ၣ် Russia န့ၣ် အတအိၣ်ဖျါထီၣ်ဘၣ်နီၤ အဝဲ တ cooperate ဘၣ်မ့ၢ် မ့ၢ်တဲန့ၣ် တပၣ်ဃုာ်ဂီၢ်ဃုာ်လၢၤဘၣ်အဃိန့ၣ် လၢတၢ်ဆၢကတီၢ်လၢပှၤအိၣ်ခိးအသီ 60 န့ၣ် အတဖျိးထီၣ်ဘၣ်အဃိသတးန့ၣ်ဒီး August နီၤ လၢ August September October ကဲ တဖျိးထီၣ်ဘၣ်အဃိန့ၣ် လီၤဆီလၢၤဘၣ်နီၤ ဖဲဖဲန့ၣ်ဒီး ကီၢ်ခိၣ် ဖဲန့ၣ်ဆၢကတီၢ်န့ၣ်မ့ၢ်နီၤ ဒီးအမဲရကၤန့ၣ် suspect ဝဲဒၣ်န့ၣ်လီၤနီၤ အဃိန့ၣ် အမဲရကၤတဲလီၤဆီလၢၤဘၣ် တမၤဘၣ်ဆိ မၤမ့ၢ်တမၤဘၣ်ဆိဒီး သးဝဲနာ်က့န့ၣ် သးတမၤလၢၤဘၣ်နီၤ withdraw ဝဲလီၤ နၤတမၤယၤတမၤလၢၤဘၣ် တၢ်အၢၣ်လီၤတဘ့ၣ်န့ၣ် နီၤ ဘၣ်ဆၣ်သနာ်က့ထီဘိအီၤဒုန့ၣ် Russia န့ၣ် အဝဲပာ်ကမၣ်ဝဲဒၣ်လၢအမဲရကၤလီၤ တဲဝဲဒၣ်လၢအမဲရကၤန့ၣ် ထုးဟးထီၣ်ကွံာ်အသး ဒီးတချုးလၢအမဲရကၤထုးဟးထီၣ်သးဘၣ်န့ၣ် တၢ်ဂ့ၢ်တၢ်ကျိၤန့ၣ် အိၣ်ဝဲဒၣ်ကဲမ့ၢ်နီၤ ခီဖျိသးလၢကိးဘျီကိးဘျီလၢ cooperate အဂီၢ်န့ၣ် တၢ်ဘၣ်ဆဲးကွၢ်တၢ်ဘၣ်မၤဃုာ်န့ၣ် Russia န့ၣ် တမၤဃုာ်ဘၣ် ဒ်သိးလၢ Russia န့ၣ် အဝဲအဲၣ်ဒိးလံၣ်မးကဲန့ၣ်မ့ၢ်မ့ၢ်နီၤ အဃိသတးန့ၣ်ဒီး အမဲရကၤန့ၣ် မၤဟးဂီၤဝဲဒၣ်တၢ်အၢၣ်လီၤတခါန့ၣ်လီၤ. အဃိန့ၣ်ဒီးလၢတၢ်ခံဂၤဘၢၣ်စၢၤန့ၣ် တၢ်အၢၣ်လီၤတခါအံၤဟးဂီၤ ဒီးကဒုးအိၣ်ထီၣ်ဝဲဒၣ်တၢ်ဘၣ်ယိၣ်လၢ ဆူမဲာ်ညါလၢတၢ်တြီဃာ်တအိၣ်လၢၤဘၣ်. အမဲရကၤမ့ၢ်အဲၣ်ဒိးခးခးသ့ မ့ၢ်အဲၣ်ဒိးဆီလီၤဆီလီၤသ့ ဒီး Russia န့ၣ် မ့ၢ်အဲၣ်ဒိးခးခးသ့ခးလံလၢ Ukraine ကီၢ်န့ၣ်နီၤ ခးလံ စးထီၣ်ဒီးခးတစှၤန့ၢ်ဝဲဒၣ်အဘျီ 20 ဘၣ် ဒ်သိးပတဲန့ၣ်မ့ၢ်နီၤ. ဒီးဝံၤအလီၢ်ခံတလီၤဆီလၢၤဘၣ် တၢ်အမဲရကၤမ့ၢ်တမၤလီၤ Russia န့ၣ် မၤဘၣ်ဝဲလဲၣ်မ့ၢ်ယါ အိၣ်ပှၤခံဂၤန့ၣ်ဒီး လၢခံလီၤဒီး Russia နာ်က့န့ၣ် ထုးကွံာ်အသးလၢ ထုးဟးထီၣ်ကွံာ်စ့ၢ်ကီးအသးလၢ August 2 သီန့ၣ်လီၤ. ဘၣ်မနုၤဃိလဲၣ် ဖဲလၢ December 2 သီ လါ August 2 သီန့ၣ် US withdraw မ့ၢ်ယါ 2 သီဝဲလဲၣ် sorry တဲတၢ်ကမၣ် အဝဲ August 2 သီန့ၣ် အမဲရကၤထုးဟးထီၣ်ကွံာ်အသးလၢ INF တၢ်အၢၣ်လီၤ ဝံၤမးဒီး August 4 သီန့ၣ် တလီၤဆီလၢၤဘၣ် Russia နာ်က့န့ၣ် ဘၣ်ထုးဟးထီၣ်ကွံာ်သးန့ၣ်လီၤ. ဒီးပှၤထုးဟးထီၣ်သးန့ၣ် ဘၣ်ထုးဟးထီၣ်သးန့ၣ် မၤတဂၤန့ၣ်မၤဘၣ်ဝဲလဲၣ် ဒီးတၢ်အၢၣ်လီၤဟးဒၣ်မၤဝဲခံဂၤဒီး မၤဝဲခံဂၤဂီၢ်မ့ၢ်ယါ အဃိသတးန့ၣ်ဒီး လၢလီၢ်ခံကတၢၢ်န့ၣ် impact နီၤ ဘၣ်ဒိဝဲဒၣ် လၢတၢ်အၢၣ်လီၤတခါအံၤဟးဂီၤဝဲဒၣ်ဝံၤလီၢ်ခံန့ၣ် significant setback နီၤ တၢ်ဘၣ်ယိၣ်ဘၣ်ဘှီ တၢ်ဘၣ်ကိၢ်ဘၣ်ဂီၤသ့ၣ်တဖၣ်န့ၣ် ဟဲက့ၤခိၣ်ခံကဒါက့ၤဝဲဒၣ် ပှၤလၢအ arm နီၤ ပှၤလၢအအိၣ်ဒီးတၢ်စုတၢ်ကဝဲၤလၢအ control ဘၣ်ဝဲဒၣ်တၢ်စုတၢ်ကဝဲၤလၢအဃၢ လီၤပျံၤလီၤဖုးသ့ၣ်တဖၣ်န့ၣ် ခီဖျိသးလၢ အဝဲဒၣ် renew ဝဲဒၣ်တၢ်အၢၣ်လီၤသ့ၣ်တဖၣ်အံၤတသ့ဘၣ်အဃိသတးန့ၣ်လီၤ. အဝဲအံၤလၢပတဲနၢ်ပၢၢ်လိာ်သးတကဲးတမှဲၤဘၣ်ဃးလၢတၢ်အၢၣ်လီၤလၢ INF နီၤ ဒီးဘၣ်ထွဲဘၣ်ဃးစ့ၢ်ကီးဝဲဒၣ်လၢ Ukraine တၢ်ဒုးခဲအံၤ ဒီးတၢ်အၢၣ်လီၤသ့ၣ်တဖၣ်အံၤမ့ၢ်မူဒံးဘၣ်သ့ၣ်သ့ၣ်လၢ Ukraine န့ၣ် တၢ်တခးလၢမျိာ်တခါအံၤစ့ၢ်ကီးဘၣ်နီၤ တၢ်ဘဲနီၤမ့ၢ်နီၤ နခီဖျိသးလၢ 2019 လၢတၢ်ဟးထီၣ်ထီၣ်အဃိသတးနီၤ Russia န့ၣ် ထုးထီၣ်သူဝဲဒၣ် INF အတၢ်စုတၢ်ကဝဲၤဒီးဆဲးခးဒီးတၢ်န့ၣ်လီၤ. ကဲ ခဲယကတဲလၢဆူမဲာ်ညါတစဲးဖိနီၤ အယရှဲပၠးဝဲဒၣ်လၢ INF အဂ့ၢ်ကျိၤဝံၤလံ ဒီးခဲယကတဲတစဲးဖိနီၤ ကဲဘၣ်မနုၤအဃိလၢ အဝဲ ပမ့ၢ်တဲဝဲဒၣ်လၢ မျိာ်န့ၣ် ဒ်သိးပတဲန့ၣ် အအိၣ်ဝဲဒၣ်ခံကလုာ် ပကိးဝဲဒၣ်လၢ ballistic တခါဒီး cruise တခါမ့ၢ်နီၤ တၢ်လၢ ballistic န့ၣ် ပှၤခးတၢ်လၢ atmosphere လၢတၢ်ချၢ ဒူၣ်မူခိၣ်န့ၣ် ဖးထီကံလၢဟဲက့ၤလီၤတဲာ်မ့ၢ်နီၤ တၢ်တရၢန့ၣ်န့ၣ် အလၢဒိၣ်မး တၢ်တရၢန့ၣ်န့ၣ် အဝဲဟးပလဲၤတၢ်တပီၢ်န့ၢ်ဘၣ် မ့မ့ၢ်လၢ cruise missile န့ၣ် အယူၤတၢ်လၢ low altitude ဒ်သိးပတဲန့ၣ်မ့ၢ်နီၤ ယူၤတၢ်လၢအဖုၣ် ဒီးယူၤတၢ်ချ့မး ပလဲၤတၢ်န့ၢ် ဟးဆှဲးတၢ်န့ၢ်ဒီးအ speed န့ၣ်က့ချ့မးနီၤ ဒီးအဘျၢမး အဃိသတးန့ၣ်ဒီး အဝဲလၢတၢ်ဂ့ၢ်ကဲန့ၣ်အဃိန့ၣ် အဝဲသ့ၣ်ဘၣ်မၤဝဲဒၣ် INF တၢ်အၢၣ်လီၤမ့ၢ်နီၤ ခီဖျိသးလၢ ကီၢ်ခံဘ့ၣ်လၢာ်လၢဖဲန့ၣ် ဆၢကတီၢ် စိၤဆၢကတီၢ်လၢအအိၣ်ဝဲဒၣ်တၢ်စုတၢ်ကဝဲၤလၢအအၢလၢအဂ့ၤအဃၢသ့ၣ်တဖၣ်မ့ၢ်နီၤ မၤဝဲဒၣ်တၢ်အၢၣ်လီၤန့ၣ် ခီဖျိသးလၢ cruise missile လၢပကိးဝဲဒၣ် medium range န့ၣ် ဘၣ်မနုၤအဃိလၢအဘၣ်ယိၣ်လဲၣ် အလီၤဘၣ်ယိၣ်ဒိၣ်မးလဲၣ်န့ၣ် ခီဖျိသးလၢ cruise missile လၢအအိၣ်ဝဲဒၣ်လၢ medium range ဒ်သိးပတဲမ့ၢ်ကီး အဝဲသ့ၣ်ပာ်ပနီၣ်ဝဲဒၣ် ကံလိ 500 တုၤဆူ 550 kilometer တခါန့ၣ်န့ၣ် အကဲဝဲဒၣ် cruise မ့ၢ်ယါ အကဲဝဲဒၣ် cruise အဃိန့ၣ် အဝဲယူၤတၢ်လၢ low altitude လၢအဖုၣ် ဒီးချ့ ပလဲၤဝဲဒၣ်ဒီး radar ဖီၣ်အကီ တၢ်ဖီၣ်အကီနီၤ လၢအသီၣ်တၢန့ၣ်န့ၣ် တုၤလၢနနၢ်ပာ်ထံးလံ လၢအသီၣ်ထီၣ်မးန့ၣ်န့ၣ် လၢအလဲၤတုၤလၢနနၢ်ကၤထံးလံ အဃိသတးန့ၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်မး ဘၣ်ယိၣ်ဒိၣ်န့ၢ်ဒံးဝဲဒၣ်လၢတၢ်စုတၢ်ကဝဲၤမျိာ်လၢအဂုၤအဂၤလၢ အဝဲဒၣ်ပကိးဝဲဒၣ်လၢ short range မ့ၢ်ဂ့ၤနီၤ ဒီးလၢ long range န့ၣ် အဝဲသ့ၣ် ဖဲန့ၣ်ဆၢကတီၢ်န့ၣ် အဝဲသ့ၣ်ဒိးဝဲဒၣ်လၢမျိာ်န့ၣ် တၢ်ကတ့အီၤဝဲဒၣ်တုၤဖဲကံလိ 5500 လီၤ. ဘၣ်မနုၤတၢ်ကံလိ 5500 န့ၣ် နမ့ၢ်ဆီလီၤဖဲလဲၣ်ဖဲလဲၣ်န့ၣ် နခးအီၤဖျိတလံလံမ့ၢ် ဒ်သိးပတဲန့ၣ်မ့ၢ်နီၤ ဒီးဖဲန့ၣ် လၢလီၢ်ခံမးနီၤ လၢလီၢ်ခံမးဒီးအဝဲ Russia မ့ၢ်ဂ့ၤ တရူးမ့ၢ်ဂ့ၤ အမဲရကၤမ့ၢ်ဂ့ၤ ဒ်သိးပထံၣ်ဘၣ်ဝဲဒၣ်ပှၤလၢအတ့ဝဲဒၣ်မျိာ်ဆူၣ်အါခဲခဲဒီး North Korea မ့ၢ်ဂ့ၤန့ၣ် တ့ထီၣ်ဝဲဒၣ်န့ၣ် အကံလိန့ၣ် အါလံတအါဒံး အကံလိန့ၣ် အါလံတအါဒံးန့ၣ် တလိၣ်တဲလၢ 5500 လၢၤဘၣ်. နကနၣ်ဃီတထံၣ် ICBM န့ၣ် ခးပာ်တရံးဟီၣ်ခိၣ်သရၢန့ၣ် ကံလိ 10,000 ဘျဲၣ် ပှၤတနီၤနီၤတဲဝဲတအိၣ်ဘၣ် အအိၣ် အအိၣ်သပှၢ်ကတၢၢ်လီၤ တမူကီၢ်သ့ၣ် တမ့ၢ်လၢပှၤတဲကြီဘၣ်မ့ၢ်နီၤ အဝဲအအိၣ်သပှၢ်ကတၢၢ်လီၤ. ဒီးအ depend နီၤလၢအအိၣ်လံနာ်က့န့ၣ် ဒ်သိးအဝဲတဲဝဲတၢ်န့ၣ် မ့ၢ်အတၢ်မၤတၢ်ထဲလဲၣ်ထဲလဲၣ်ဒီးပတသ့ၣ်ညါဘၣ်. အအိၣ်ဒီးအအိၣ်လီၤ. ဒီးလၢယါန့ၣ်နီၤ လၢအနာ်ကတၢၢ်ဖဲအဘူးကတၢၢ်စှၤသီပတဲန့ၢ်သးလၢ Burevestnik missile လၢ Russia ခးကွၢ်ဝဲဒၣ် test ကွၢ်ဝဲဒၣ် missile တခါန့ၣ်န့ၣ် အ limited ကဒီး ပတတဲလၢလၢ 5000 ပတတဲလၢ 10,000 ဘၣ် အ limited ကံလိန့ၣ် ကွၢ်လၢအဲၣ်ဒိးလဲၤယူၤတၢ်လီၤဖဲန့ၣ် ယူၤဝဲသ့ ခီဖျိသးလၢအသူဝဲဒၣ် အ boost ဝဲဒၣ် အ nuclear အခံန့ၣ်လၢ nuclear power အတမ့ၢ် အဝဲအတမ့ၢ်ဝဲဒၣ် fuel ဘၣ် အတမ့ၢ်ဝဲဒၣ်စဲးဘၣ် အတမ့ၢ်ဝဲဒၣ် gas လၢၤဘၣ် အတမ့ၢ်ဝဲဒၣ် battery ဘၣ် မ့ၢ်ဝဲဒၣ် nuclear power အဃိန့ၣ် တၢ်လၢ nuclear power န့ၣ် လဲၤဝဲဒၣ်တၢ်လၢ unlimited လၢအမုၢ်နံၤမုၢ်သီတလၢာ်နီတဘျီဘၣ် တရံးသးဖဲန့ၣ် ဟဲက့ၤဖဲန့ၣ် အဃိသတးန့ၣ်ဒီး အဝဲလီၤပျံၤဒိၣ်ထီၣ် အဃိန့ၣ် တလိၣ်တဲလၢလၢ INF ဘၣ်နီၤ INF တၢ်အၢၣ်လီၤန့ၣ် တအိၣ်လၢၤဘၣ် တအိၣ်လၢၤဘၣ်လီၢ်ခံန့ၣ် တလိၣ်တဲလၢကံလိ 5500 ဘၣ် ဒီး Russia န့ၣ် ဟးဆီလီၤဝဲဒၣ်အမျိာ်တခါဃီလၢအခးဝဲဒၣ် Ukraine မ့ၢ်ကအု တၢ်မံၤခါန့ၣ်မ့ၢ်ထီဒိၣ်မးအိၣ်ဒီးနီၣ်ဂံၢ်ခါန့ၣ် အဝဲ ဆီလီၤဝဲဒၣ်တၢ်လီၢ်တဘျုးတီၤလံ ဒီးလၢအဝဲခးဝဲဒၣ် Ukraine န့ၣ်နီၤ ခးဝဲဒၣ်လၢအကီၢ်ခးကၠိက့ၤ ဒီးအဝဲလဲၤဆီလီၤစ့ၢ်ကီးဝဲဒၣ်လၢ Belarus ခီဖျိသးလၢ Belarus န့ၣ် အိၣ်ဘူးဝဲဒၣ် Russia ကီၢ်ဆၢမ့ၢ်ဧါ သ သုမ့ၢ်သ့ၣ်နီၣ်ထီၣ်က့ၤန့ၣ် Russia န့ၣ် အဝဲန့ၣ်လီၤခးဝဲဒၣ် Ukraine ခီၣ်ထံးန့ၣ် အဟဲအသုးန့ၣ် ဟဲဃီၤဝဲဒၣ်လၢ Belarus ကီၢ်ဆၢန့ၣ်လီၤ. တဲဝဲဒၣ်ကခးဝဲဒၣ် Kyiv Ukraine သၢသီယါ သၢသီ ခံနွံဧါ ခံနွံဖဲပှဲၤ သၢနံၣ်ဘျဲၣ်လံ. အဃိန့ၣ်ဒီးအဝဲန့ၣ်န့ၣ်လၢ တၢ်တြီဝဲဒၣ် cruise missile တကလုာ်အံၤ cruise missile medium range အလီၢ် ဖဲဖဲအံၤန့ၣ် မ့ၢ်တၢ်လၢအလီၤပျံၤဒိၣ်မးလၢ မ့ၢ်တဂၤတဂၤမ့ၢ်ခးလိာ်သးန့ၣ်လီၤ. အဃိသတးန့ၣ် အဝဲသ့ၣ်မၤဒၣ် INF တၢ်အၢၣ်လီၤ ဘၣ်ဆၣ်သနာ်က့န့ၣ် ဟးဂီၤဝဲဒၣ်လံတမူလၢၤဘၣ်. အဃိန့ၣ် နၤတ့ထီၣ်ယၤတ့ထီၣ် ယူၤထီၣ်လံတထီဒံး ထီၣ်လံတထီဒံး အဝဲအံၤလၢပတဲဝဲဒၣ်ပှၤ super power ထံကီၢ်လၢ အပြၢလိာ်သးလၢတၢ်စုတၢ်ဝဲၤ အတၤလိာ်သး ကဒုးလိာ်သး ကမၤလိာ်သးသ့ၣ်တဖၣ်န့ၣ်န့ၣ် ဂုာ်ကျဲးစၢးဝဲဒၣ်န့ၣ်လီၤ. အန့ၣ်တခါ ဒီးဖဲဖဲအံၤန့ၣ် ယကတဲဝဲဒၣ်တစဲးဖိလၢ ကဲ ခဲခဲန့ၣ် Europe သမူသကိး ပမ့ၢ်တဲဝဲဒၣ် Europe NATO ထံကီၢ်မုၢ်ထီၣ်သ့ၣ်တဖၣ်န့ၣ် အအိၣ်ဝဲဒၣ်တၢ်လီၢ်လၢ sensitive န့ၣ်လီၤ. Significant မ့ၢ်နီၤ မ့ၢ်တၢ်လီၢ်လၢအဘူးဒိၣ်မး တၢ်လီၢ်လၢအလီၤဘၣ်ယိၣ်ဒိၣ်မး ဒီးလၢယၤန့ၣ် ထဲ Europe န့ၣ် တအိၣ်ဃူအိၣ်ဖိးဘၣ်န့ၣ် အဝဲတၢ်ထံၣ်တလီၤပလိာ်ဘၣ်နီၤ တနီၤဒီးတဲဝဲ တပှ့ၤစၢၤလၢ gas ဘၣ် တပှ့ၤစၢၤလၢ Russia အသိအ gas လၢၤဘၣ် ဘၣ်ဆၣ်သနာ်က့ ကီၢ်အိၣ်ဒံးတဘ့ၣ်ခံဘ့ၣ်လၢကပှ့ၤဒံးလၢန့ၣ်ခံဘ့ၣ်န့ၣ် အဝဲတဘဲဘၣ်ဒီးတဘဲဘၣ်လီၤ. အဃိန့ၣ် တၢ်ဖုထီၣ်လီၤလီၤအိၣ်ထီၣ်ဝဲဒၣ် ဒီးပထံၣ်ဘၣ်ဝဲဒၣ်လၢ ခဲခဲအံၤန့ၣ် Poland တခီပၤန့ၣ် ထဲ တနွံညါအံၤလီၤမ့ၢ်နီၤ နွံတလၢာ်တဝၢ်ဒံးဘၣ် ထဲလီၤတနွံညါအံၤန့ၣ် Poland တၢ်ကစီၣ်ပာ်ဖျါဝဲဒၣ်လၢ အဝဲသ့ၣ်န့ၣ် ဘၣ်နီၢ်ကံၣ်ထီၣ်ဝဲဒၣ်ဒီး Russia အကဘီယူၤဟးကွၢ်စူၣ်တၢ် တဲန့ၣ် ကဘီယူၤနာ်က့ အိၣ်ဒီးကဘီယူၤခးတၢ် ကဘီယူၤနီၢ်ကံၣ်တၢ် ကဘီယူၤဟးအီၣ်ဟုၣ်တၢ်ကစီၣ် ဟးဒိအီၣ်ဟုၣ်တၢ်ဂီၤအိၣ်တဒူၣ်ဒံးမ့ၢ်ဧါ. အဃိသတးန့ၣ်ဒီး တဝဲဒၣ်လၢ Poland န့ၣ် ထဲတနွံညါတီၢ်ပူၤန့ၣ် ပျဲထီၣ်ဝဲဒၣ်အကဘီယူၤ MiG တၢ် Poland န့ၣ် လၢညါကဲ Soviet လီၤမ့ၢ်နီၤ အဝဲသ့ၣ်အကဘီယူၤအိၣ်ဒီး MiG တနီၤစ့ၢ်ကီး လၢအဝဲဘၣ်နီၢ်ကံၣ်ဝဲဒၣ် Russia အကဘီယူၤလၢဟးကွၢ်စူၣ်တၢ် ဟဲဝဲဒၣ်လၢပီၣ်လဲၣ် border သ့ၣ်တဖၣ်အံၤန့ၣ်လီၤ. တဲဝဲဒၣ်ကဲမ့ၢ်နီၤ အတၢ်န့ၣ် ဟဲဝဲနုာ်လၢ အကဟဲဝဲနုာ်ဝဲဒၣ်လၢ Poland မူကပိာ်လိၤဒီးတဝးန့ၣ်က့ဘၣ် ဒီးအဝဲကလဲၤဝဲဒၣ်တၢ်လီၢ်လၢအပူၤ လၢအတဘၣ်ဃးဝဲဒၣ်ဒီး အဝဲ Poland တၢ်ဘၣ်ယိၣ်ဘၣ်ဘှီဒီးတလဲၤစ့ၢ်ကီးဘၣ် ဒီးလၢအဝဲလဲၤဆှၣ်ဒၣ်လၢပီၣ်လဲၣ် border န့ၣ် အပံးတံၣ်ဃာ်ဝဲဒၣ် အ sensor သ့ၣ်တဖၣ်န့ၣ်မ့ၢ်နီၤ စံးတၢ်န့ၣ် တၢ်လၢကဘီယူၤန့ၣ် နမ့ၢ်လဲၤဖဲလဲၣ်ဖဲလဲၣ်န့ၣ် နဘၣ်ပျဲဝဲဒၣ်သိးလၢပှၤ track နၤကန့ၢ်မ့ၢ်နီၤ နဘၣ်အိးထီၣ်ဝဲဒၣ်န radar န sensor သ့ၣ်တဖၣ်န့ၣ် အဝဲဒၣ်လၢမ့ၢ်နဟဲဖဲလဲၣ် နဟဲမၤမနုၤလဲၣ် နဟဲတုၤတၢ်လီၢ် နာ်က့အဝဲဟဲန့ၣ် ခီဖျိသးလၢအပံးတံၣ်ဝဲဒၣ် အဝဲဒၣ်အ sensor အ radar သ့ၣ်တဖၣ်န့ၣ် သိးလၢပှၤ track ကီး သုတသ့တဂ့ၤမ့ၢ်နီၤ ဒီးအဝဲဟဲနာ်က့န့ၣ် ဒ်သိးလၢအဲၣ်ဒိးဟဲအီၣ်ဟုၣ်လီၤ အဝဲနမ့ၢ်ဟဲဝဲဒၣ်လၢ legally န့ၣ် နတဘၣ်ပံးတံၣ်တၢ်နီတမံၤဘၣ် နဟဲနက့ၤနမၤမနုၤနမၤမတၤ ပှၤကသ့ၣ်ညါထွဲ အဝဲန့ၣ်ရှဲရှဲပျီပျီ အတၢ်တမ့ၢ်ဘၣ်နီၤ ဒ်သိးလၢကအီၣ်ဟုၣ်ကဲးကဲး ကခူသူၣ်ကဲးသနာ်က့ ပှၤမ့ၢ်တဲအီၤန့ၣ် တနၢၤနီတဘျီဘၣ် အဝဲညံနၢ်ထီဘိလီၤမ့ၢ်နီၤ Russia န့ၣ် အဝဲအံၤတခါလၢပထံၣ်ဘၣ်စ့ၢ်ကီး Poland နာ်က့န့ၣ် တၢ်ဘၣ်ကွၢ်ဆၢၣ်မဲာ် ဒီးအိၣ်ဝဲဒၣ်တၢ်လီၢ်လၢအဘူး အိၣ်ဝဲဒၣ်တၢ်လီၢ်လၢအလီၤဘၣ်ယိၣ်ဒိၣ်မးန့ၣ်လီၤ. အဝဲအံၤတခါလၢပထံၣ်ဘၣ်ဝဲဒၣ်နီၤ ဒုးကျိၤဒုးကျိၤဒီး ခဲခဲအံၤ ယကတဲဝဲဒၣ်တစဲးဖိလၢ ယကဒုးနဲၣ်သုလၢတၢ်ဂ့ၢ်ခိၣ်တီတစဲးဖိလီၤနီၤ နာ်က့ယကတဲဝဲဒၣ်ဖဲအံၤ တၢ်တခါအံၤနကထံၣ်ဝဲဒၣ်မ့ၢ်နီၤ Zelenskyy န့ၣ် တဲဝဲဒၣ် အဝဲအတဲဘၣ်ဝဲဒၣ်လၢ Poland နီၤ Poland PM န့ၣ် Donald Tusk န့ၣ် တဲဝဲဒၣ်ဒ်အံၤ, တဲဝဲဒၣ်လၢ Ukraine န့ၣ် တဲဝဲဒၣ် ပတဒုးတၢ်တုၤလၢအနံၣ်တဆံဘၣ်. ခဲအံၤသၢနံၣ်ဘျဲၣ်လံနီၤ. ဒုးတုၤလၢနံၣ်ဆံလီၤဒီးမၤတပ့ၢ်လၢၤဘၣ်နီၤ. အဝဲဒၣ်မၤတပ့ၢ်လၢၤဘၣ် ပှၤမၤစၢၤတၢ်ကျါန့ၣ်တပ့ၢ်လၢၤဘၣ်. ဒီးဟီၣ်ခိၣ်ချၢတဖျၢၣ်နာ်က့ဒီး အထံအကီၢ်မ့ၢ်ဂ့ၤဒီး စံးမုၢ်စံးဘှါယဲသ့ၣ်ဂ့ၤဒီး တပ့ၢ်လၢၤဘၣ်ဒီးလီၤတံၢ်လံ ဒီးအဝဲ အနမ့ၢ်တမ့ၢ်နီၢ်ဆါတၢ်ဒုးခံဘျီတဘျီဒ်န့ၣ် မ့ၢ်နီၢ်ဆါ World War ဒံးဘၣ်မ့ၢ်နီၤ ဟီၣ်ခိၣ်တၢ်ဒုးဒံးဘၣ်မ့ၢ်နီၤ. တမ့ၢ်တၢ်ဒုးခံဘျီမ့ၢ်တဲတၢ်ကမၣ် တမ့ၢ်ဝဲဒၣ်ဟီၣ်ခိၣ်တၢ်ဒုးဒံးဘၣ်မ့ၢ်နီၤ. အဃိန့ၣ် ဒုးကလဲၤနံၣ်ဆံမၤပ့ၢ်ဘၣ်ဝဲလၢပှၤမၤတပ့ၢ်နီတဂၤဘၣ်. အဃိသတးန့ၣ် Zelenskyy န့ၣ်နီၤ အဝဲဒုးသ့ၣ်ညါဘၣ်ဝဲဒၣ်အသိၣ်အမှံၤလၢမုၢ်ထီၣ် လၢအနာ်န့ၢ်ဝဲဒၣ်သ့ မုၢ်ထီၣ်ဝဲလၢ sorry မုၢ်နုာ်လၢ Europe တခီပၤန့ၣ်မ့ၢ်နီၤ လၢအနာ်န့ၢ်ဝဲဒၣ်သ့ ဒ်သိးပတဲန့ၣ် တမ့ၢ်လၢ Europe ထံကီၢ်ခဲလၢာ်န့ၣ် အဝဲအတၢ် support ခဲလၢာ်တမ့ၢ်ဘၣ်. ကွၢ်လၢအတၢ် support ဒိၣ်တလၢသ့ၣ်တဖၣ်န့ၣ် လၢအနာ်အီၣ်ဝဲဒၣ်ဒိၣ်ကဲး ဒီး share ဝဲဒၣ် information န့ၣ် အါတစဲးဖိ ဒီးအဘူးကတၢၢ် Poland ဒ်သိးပတဲန့ၣ်မ့ၢ်နီၤ Poland န့ၣ် ဘၣ်ယိၣ်တၢ်လီၤ. အဃိန့ၣ် Poland န့ၣ်နီၤ ထံကီၢ်လၢ Europe မုၢ်ထီၣ်သ့ၣ်တဖၣ်န့ၣ် အဝဲသ့ၣ်ဘၣ်ဆီလီၤပာ်လီၤဝဲဒၣ်တၢ်ဂံၢ်ဆူၣ်ဘါဆူၣ်အသုးသ့ၣ်တၢ်ဒီသဒၢသ့ၣ်မုၢ်မုၢ်နီၢ်နီၢ်လီၤ. ဒီးလၢယါဒီး အမဲရကၤကထုးလီၤစှၤဘၣ် ဒီးအဃိသတးန့ၣ် အဝဲသ့ၣ်ကဘၣ်မၤအါထီၣ်အသးလီၤမ့ၢ်နီၤ. ဒီးလၢတၢ်ဂ့ၢ်ကဲအဖီခိၣ်န့ၣ် တဲဝဲဒၣ် Donald Tusk မ့ၢ်နီၤ Poland PM တဲဝဲဒၣ်လၢ အဝဲ Zelenskyy တဲဘၣ်အီၤမ့ၢ်နီၤ စံးတၢ်န့ၣ် Zelenskyy တမ့ၢ်လၢသးကစၢ်တဲဘၣ် ဒီး Zelenskyy ဒီးပှၤကညီနီၤ ဆိကမိၣ်လၢမ့ၢ် Poland PM တဂၤ ကစၢ်ထွံၣ်ထီၣ်တဲတမ့ၢ်ဘၣ်မ့ၢ်နီၤ Zelenskyy တဲဘၣ်အီၤ ဘၣ်မနုၤလဲၣ် Zelenskyy န့ၣ် အလိၣ်ဘၣ်ဝဲဒၣ်တၢ်မၤစၢၤ Ukraine န့ၣ် လိၣ်ဘၣ်တၢ်မၤစၢၤလၢတၢ်ဒုးတဝံၤဘၣ်တမံၤန့ၣ် ဘၣ်ဃ့လီၤ ကဲသဒီစါလီၤ ပှၤမ့ၢ်တဲဒီးဘၣ်တူၢ်လီၤ ဘၣ်ဃ့လီၤ တဃ့ဘၣ်ဒီးတကဲထီၣ်ဘၣ် အဖီခိၣ်န့ၣ်ဒီး အတဲဘၣ်ဝဲဒၣ် Donald Tusk န့ၣ်ကလဲၣ် တမ့ၢ် Donald Trump ဘၣ်နီၤ Donald Tusk လၢကဲဝဲဒၣ် Poland PM န့ၣ်နီၤ တဲဝဲဒၣ် Ukraine န့ၣ် ပကဒုးလီၤတၢ်ဆူမဲာ်ညါနီၤ ဆူမဲာ်ညါန့ၣ် ပကဒုးဒီးတၢ်ထဲခံနံၣ်တုၤလၢသၢနံၣ်န့ၣ်လီၤ. ပတဒုးတုၤအီၤလၢ 10 ဘၣ်, တကဲထီၣ်လၢၤဘၣ် မ့ၢ် 10 လီၤဒ်န့ၣ် ပှၤတမၤနီတဂၤဘၣ်. အဃိန့ၣ် မ့ၢ်တၢ်ဒုးဖဲလၢ မ့ၢ်တဝံၤဝဲဒၣ်လၢစီၣ်နီၤခိၣ်ဘၣ်န့ၣ် မ့ၢ်ဘၣ်ဒုးန့ၣ်နီၤ ပကဒုးအီၤဆူမဲာ်ညါအယံာ်ကတၢၢ် 2 နံၣ်တုၤလၢ 3 နံၣ်န့ၣ်လီၤ. အခီပညီဒ်လဲၣ် ကဲဝဲဒၣ်ခဲအံၤန့ၣ် Ukraine လိၣ်ဘၣ်ဝဲဒၣ်စ့, Ukraine လိၣ်ဘၣ်တၢ်စုတၢ်ဝဲၤ, Ukraine လိၣ်ဘၣ်ဝဲဒၣ်အသိၣ်မှံၤ support အီၤလၢလၢပှဲၤပှဲၤ, တဘၣ်မ့ၢ်ကိးယိယိ ကါယါယါ ရှဲရှဲတရှဲရှဲ ပျီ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  ကဲအံၤကဲဘၣ်အီၤမ့ၢ်နီၤ, မၤစၢၤလၢလၢပှဲၤပှဲၤ, ဒီးပကဒုးအီၤဝံၤတုၤလၢ 2 နံၣ်တုၤ 3 နံၣ်န့ၣ်လီၤ. ဒီးမ့မ့ၢ်က့ၤကွၢ်လၢတၢ်ဒုးပျီပူၤခဲခဲန့ၣ် သမူသကိးသ့ၣ် လၢအဝဲတၢ်ဂ့ၢ်တၢ်ကျိၤပာ်ဖျါဒီး video သ့ၣ်တဖၣ်န့ၣ် Ukraine နာ်က့န့ၣ် သူဝဲဒၣ် Storm Shadow နီၤ, သူဝဲဒၣ်အဲကလံးအမျိာ် ဖရၣ်စ့ၣ်အမျိာ်န့ၣ် ခးဝဲဒၣ် Russia န့ၣ် ဘၣ်ဒိဖးနးညါ, ဒ်သိးဝဲဒၣ်တၢ်ပာ်စုတၢ်ဝဲၤတၢ်လီၢ်ဒီး chemistry တၢ်လီၢ်သ့ၣ်တဖၣ်န့ၣ်န့ၣ် ခ့မံတၢ်လီၢ်သ့ၣ်တဖၣ်န့ၣ်မ့ၢ်နီၤ ခးဃီၤဝဲဒၣ်လီၤ. ဒီးခးတၢ်ဒီယုၢ်ဒီပျဲၢ်န့ၣ် အဝဲသ့ၣ်ဒိလၢ video ဒီးပာ်ဖျါဝဲဒၣ်လီၤ. ဘၣ်မနုၤဃိလဲၣ် အဝဲအဲၣ်ဒိးဒုးနဲၣ်စ့ၢ်ကီးဝဲဒၣ်လၢသိၣ်မှံၤသ့ၣ်တဖၣ်လၢအမၤစၢၤန့ၣ် ယၤအံၤန့ၣ် ယမၤသ့ဧါ ယမၤသ့ထဲလဲၣ်. မျိာ်တဖျၢၣ်လၢနသုဟ့ၣ်ယၤတုၤ 300 န့ၣ် ယခးအီၤန့ၣ် လဲၤတုၤဖဲလဲၣ်. ယခးအီၤဘၣ်ယၤ, မ့ၢ်ယခးလဲၤလီၤတဲာ်လၢပီၣ်လဲၣ်ပူၤဧါ လဲၤလၢပှၢ်ပူၤဧါ, အတမ့ၢ်ဘၣ် ဆ့ၣ်ဖဲန့ၣ်ဘၣ်ဖဲန့ၣ်, ဆ့ၣ်ဖဲန့ၣ်ဘၣ်ဖဲန့ၣ် ခးဖဲန့ၣ် အဃိန့ၣ် ယလိၣ်ဘၣ်ဝဲဒၣ်တၢ်စုတၢ်ဝဲၤလၢအဂ့ၤ, ယလိၣ်ဘၣ်တၢ်စုတၢ်ဝဲၤလၢအဃၢၤ, ယလိၣ်ဘၣ်တၢ်မၤစၢၤလီၤတံၢ်လီၤဆဲးလၢလၢပှဲၤပှဲၤဒီး ပျဲယဒုးဝဲဒၣ် 2 နံၣ်တုၤ 3 နံၣ်လီၤ. စံးဒၣ်န့ၣ် အဝဲန့ၣ်နာ်လီၤအသးလၢအကနၢၤဝဲဒၣ်တၢ်ဒုးမ့ၢ်နီၤ. အနီၢ်ကီၢ်န့ၣ် မ်တမူတကိးသ့ၣ် တၢ်လီၢ်ခံလၢ NATO မ့ၢ်ဂ့ၤ EU မ့ၢ်ဂ့ၤ အမဲရကၤမ့ၢ်ဂ့ၤ မ့ၢ်တဘၣ်ယိၣ်ဝဲဒၣ်လၢတၢ်ဒုးကကဲထီၣ်ဝဲဒၣ်တၢ်ဒုးဖးဒိၣ်ဘၣ်န့ၣ် ပှၤမၤစၢၤအီၤဝဲဒၣ် Ukraine န့ၣ် လၢလၢပှဲၤပှဲၤန့ၣ် အန့ၣ်လီၤ. Russia နာ်က့န့ၣ်နီၤ တဘၣ်မနုၤဃိလဲၣ် တၢ်ပှၤမ့ၢ်ခးခဲကဲဒီး အဘၣ်ဒိဖးရၤလံ ဒ်သိး Donald Trump တဲဝဲမ့ၢ်နီၤ, ဆါအီၣ်သိဒီးဘၣ်ဒိက့နီၤ. အဃိန့ၣ်ဒီး ဆါအီၣ်တၢ်စုကဝဲၤတလၢညါန့ၣ် Russia န့ၣ် ဆါအီၣ်သိ ဆါအီၣ်တၢ်စုတၢ်ဝဲၤန့ၣ် အိၣ်လၢနီၣ်ဂံၢ်ခံမး, ခဲကဲအဝဲလီၤလၢတရူးဖးလၢ်လံ, တၢ်စုတၢ်ဝဲၤဒီးကဆါလဲၤလူၤန့ၣ် ဘၣ်ပာ်လၢကစၢ်ဂီၢ်အံၤဒီးအဒုးတၢ်, ဒီးတဲဝဲဒၣ်သးဖျဲးလၢသးကဒုးတၢ်ဆူမဲာ်ညါမဲာ်ညါဒံး, နာ်က့ဆါဝဲတကျးဒုးဆါဝဲ နာ်က့ဆါဝဲဒၣ်တအါဒ်သိးလၢညါလၢၤဘၣ်, ကဆါအီၣ်တၢ်စုတၢ်ဝဲၤတန့ၢ်အါလၢၤဘၣ်, ဘၣ်စံးဝဲဒၣ်လၢကစၢ်ဂီၢ်မ့ၢ်နီၤ, ခီဖျိသးလၢထံကီၢ်န့ၣ်အိၣ်တၢ်ဒုး, ဒီးဖျဲးဝဲဒၣ်လၢကဒုးမတၤကဒုးမတၤဒ်သိးပတဲန့ၣ်မ့ၢ်နီၤ, အဝဲန့ၣ်တခါ ဒီးအဃိန့ၣ် Zelenskyy လိၣ်ဘၣ်ဝဲဒၣ်လၢပှၤကမၤစၢၤအီၤလၢပှဲၤပှဲၤ, ဒီးပျဲယဒုး ယခးပၠးနသုတၢ်ခဲအံၤ ယသူတၢ်န့ၣ် ယခးဘၣ်တဘၣ်နီၤ. အဃိန့ၣ် Ukraine န့ၣ် အစက့အိၣ်လၢအဒုးတၢ်ကစီၣ်ဒီး ခဲန့ၣ် အတၢ်ကွၢ်စးန့ၢ်အီၤလၢအလိၣ်ဝဲဒၣ်တၢ်စုတၢ်ဝဲၤလၢအဃၢဒီး ပှၤဟ့ၣ်အီၤ permission တၢ်ခွဲးတၢ်ယာ်သ့ၣ်တဖၣ်န့ၣ် ခးဖဲအံၤတဂ့ၤ ခးဖဲန့ၣ်တဂ့ၤ, မနုၤမတၤသ့ၣ်တဖၣ်န့ၣ် အဝဲတွံၢ်လဲၤဘၣ်ထီဒီး အဝဲအိၣ်ဒၣ်လၢပှၤမ့ၢ်ခးအီၤဒီး အဘၣ်အိၣ်ခိးဒီလီၤဝဲဒၣ် အိၣ်ခိးဒီလီၤဝဲဒၣ်သးဒီး အ defender န့ၣ် ခိးဝဲဒၣ်လၢပှၤမ့ၢ်ဟဲဒီးခးပိၢ်ဖးယဲန့ၣ် လၢကမၤဟးဂီၤပှၤညီသ့ဘၣ်ဒီး လၢန့ၣ်တဂၤခးမးခးမ့ၢ်အကျိချံတလၢာ်လၢၤနီတဘျီ တၢ်တနံၣ်ခံနံၣ်သၢနံၣ်မ့ၢ်ဧါ ခးကွ့ၢ်ကွ့ၢ်တ့ထီၣ်ကွ့ၢ်ကွ့ၢ်အဃိန့ၣ် အစံးတပံၤဘၣ် အတကဲထီၣ်ဘၣ်မ့ၢ်နီၤ. အဃိန့ၣ် Ukraine တဲဝဲဒၣ်လၢ ဟ့ၣ်ယၤတၢ်စုကဝဲၤလၢလၢပှဲၤပှဲၤ, ဟ့ၣ်ယၤတၢ်မၤစၢၤလၢပှဲၤပှဲၤနီၤ, ယကဒုးပၠးသုလၢ 2 နံၣ်တုၤ 3 နံၣ်လီၤ, ယတမၤတုၤလၢနံၣ် 10 ကဲပြဲးကဲပြဲးဘၣ်. အဝဲတခါလၢ ပာ်ဖျါဝဲဒၣ်ဒီးမ့ၢ်သုဆိကမိၣ်ကလဲၣ်ဒီး ပတသ့ၣ်ညါဘၣ်နီၤ. ဘၣ်မနုၤဃိလဲၣ် ပမ့ၢ်တဲတၢ်ဒုးတၢ်ယၤအက့ၢ်အဂီၤန့ၣ် လၢအကိာ်ပူၤန့ၣ်အိၣ်ဒီဒူၣ်လီၤနီၤ. ဒီး Russia နာ်က့တဲဝဲဒၣ်လီၤတနံၤညါအံၤန့ၣ် တၢ်လၢ Russia န့ၣ် အဝဲခိးစနါတၢ်မုာ်က့, အဝဲကၠီၣ်ညါလီၤသးမုာ် အဝဲတဲဂ့ၤလီၤသးမုာ်န့ၣ်ဧါ တဲဝဲဒၣ်လၢတနံၤညါအံၤ တဲဝဲဒၣ် ထီၣ်န့ၢ်ဒီးဝဲဒၣ် Ukraine တၢ်လီၢ်ဒီးလံ. မ့ၢ်လၢ Ukraine တခီပၤတဲဒီးဝဲ အတမ့ၢ်ဘၣ် တဲဝဲဒၣ် Russia န့ၣ် အတဲနါစိၤတၢ်လီၤ Ukraine အတ confirm ဘၣ် တန့ၢ်ဘၣ် လၢန့ၣ်တန့ၢ်ကဒီးလံ ထီၣ်ကဒီးလံ အၢလၢတၢ်ဒုးပျီလၢ front လၢအဒုးလိာ်သးကိးမုၢ်နံၤလီၤ တအိၣ်ဘှံးတအိၣ်သးဘၣ် တမူတကိးသ့ၣ်နီၤ. အဖဲတနံၤညါအံၤန့ၣ် တၢ်ကစီၣ်တဲဝဲဒၣ်တခါလၢအဘူးကတၢၢ် တၢ်လၢတၢ်ဒုးပျီ front line ခဲခဲလၢ Russia ဒုးတၢ်ဒီး Ukraine တၢ်လီၢ်လၢတၢ်မဲာ်ညါသ့ၣ်တဖၣ်န့ၣ်မ့ၢ်နီၤ, အတညီဘၣ်လၢ Russia အတညီဘၣ်လၢ Ukraine န့ၣ် ကလဲၤတီဝဲဒၣ်သုးလၢ helicopter ကလဲၤတီလၢကဘီယူၤအလဲၤတသ့, လၢကဘီယူၤရဲၣ်လဲၤကၠီၣ်လီၤလီၢ်တအိၣ်လၢကၠီၣ်သ့ဘၣ်. အညီကတၢၢ် helicopter န့ၣ် ကၠီၣ်လီၤနါစံၣ်နါစိၤသ့ဒံးနီၤ, အလီၢ်တဘၣ်ဘၣ်နာ်က့န့ၣ် တၢ်မ့ၢ်ပၢၤကဒံကဒါန့ၣ် ကၠီၣ်လီၤသ့ဒံး. သနာ်က့လဲၤလၢ helicopter ဒီး helicopter လီၤတဲာ်, လဲၤလၢကါထဲးလဲၤတတုၤ, လဲၤလၢကါသုးအါဒီး အဝဲခဲခဲန့ၣ် နသ့ၣ်ညါလီၤ တမူတကိးသ့ၣ်, အကဲဝဲဒၣ်တၢ်ဂၢၢ်ထီၣ် အဝဲဒၣ်တၢ်ကၠီၣ်စု တၢ်လီၢ်တနီၤ snow ကလီၤ တၢ်ကလီၤဘျံးတၢ်ကလီၤဘျၢၣ်, အဃိန့ၣ် လဲၤလၢကါန့ၣ် အဆင်တပြေဘၣ် လိာ်တၢ်ချံချံဘၣ်. ဒီး Ukraine န့ၣ် သူစ့ၢ်ကီးဝဲဒၣ် helicopter န့ၣ်လၢ ကဆှၢဃီၤဝဲဒၣ်သုးလၢတၢ်မဲာ်ညါနာ်က့ အကဘီ အ helicopter န့ၣ်လဲၤတတုၤဘၣ်, လီၤတဲာ်လၢကျဲလီၤ. အမ့ၢ် နမ့ၢ်ကနၣ်လၢအဝဲတၢ်အိၣ်သးခဲခဲအံၤလၢ Russia ခးဝဲဒၣ် Ukraine န့ၣ် မ့ၢ် helicopter တလိၣ်နလဲၤဃီၤလၢတၢ်မဲာ်ညါဘၣ်, နလဲၤလၢနၤဒ်ခံဖျါထီၣ်နလီၤတဲာ်လီၤမ့ၢ်, ဘၣ်မနုၤဃိလၢတၢ် Russia အိၣ်ခိးလီၤအခိၣ်ပ့ၤပ့ၤမ့ၢ်နီၤ. အဃိသတးန့ၣ်ဒီး ခဲခဲအံၤတၢ်ကီတခါလၢ Ukraine အသုးသ့ၣ်တဖၣ်မ့ၢ်ဒုးတၢ်မ့ၢ်တုၤဃီၤလၢတၢ်ဂၢၢ်ခါလံန့ၣ် တၢ်ကၠီၣ်စုလံ တၢ်လီၤဘျၢၣ်လံ သ့ၣ်တဖၣ်န့ၣ်ဒီး ဒုးတၢ်တဖျိးဘၣ်, ဒုးတၢ်တဖျိးဘၣ် လဲၤထီၣ်တၢ်မဲာ်ညါတန့ၢ်ဘၣ်, ဒီးခံကပၤလၢာ်လီၤ Russia နာ်က့န့ၣ်လီၤနီၤ တမ့ၢ်ထဲ Ukraine ဘၣ်. အဃိန့ၣ် အဝဲသ့ၣ်ကသူအါဝဲဒၣ်လၢခးကၠိဒၣ်လၢကလံၤကျါမ့ၢ်နီၤ. အဝဲတခါန့ၣ် ပတဲဘၣ်လိာ်သးတမူတကိးသ့ၣ် မၤသးဒ်လဲၣ်သုကနၣ်နီၤ. ကဲ စံးဘျုးစံးဖှိၣ်ပှၤကိးဂၤဒဲးလၢ ဒိကနၣ်တၢ်ကစီၣ် တနံၤနံၤဒီး Ukraine ဒီး တတဲဘၣ်ကဒီးအဝဲဒၣ်အံၣ်စရ့လးဘၣ်လံ ဆိကမိၣ်သးလၢပကနၣ်စၢ်ဝဲအံၣ်စရ့လးစဲးဖိ သနာ်က့ဒီးနမူတကိးသ့ၣ်နီၤ ပှၤတနီၤနီၤဟဲသံကွၢ်ယၤဘၣ်ဃးလၢတၢ်ဂ့ၢ် လၢအဝဲဒၣ် Colombia ဒီး Venezuela ဒီးအမဲရကၤတခါန့ၣ် ဒီးပှၤသံကွၢ်ဃီဒီး ဘၣ်တဲတစဲးဖိ ပကထံၣ်လိာ်သးလၢခဲကအုတၢ်ကစီၣ်နီၤ ဒီးအဝဲဒၣ်ပကကွၢ် ပကတဲလိာ်သးမ့ၢ်နီၤ တၢ်ဘျုးလီၤ.